ဂီၤလၢအဂ့ၤ ပုၢ်ဖိဝဲၢ်ဖိ ဒီပုၢ်ဒီဝဲၢ်တံၤသကိး မိၢ်ပၢ်သရၣ်သမါ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး တဂီၤညါအံၤ တၢ်ကစီၣ်ခံခါတခါ ယဟံးန့ၢ်ဝဲဒၣ်လၢ R2K အတၢ်ကစီၣ်န့ၣ်လီၤ. R2K တၢ်ကစီၣ်တခါအံၤ ကွဲးလီၤဝဲဒၣ်ခိၣ်တီတဲဝဲဒၣ်လၢကတၢၢ်တံာ်သုးကလၢၤ တၢ်ဒုးဟူၣ် ဒီးသုးကီၣ်ကး သုးခးစၢၤတၢ်လၢကဘီယူၤ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီလၢကတၢၢ်တံာ်တကပၤ တဲဝဲဒၣ်လၢတၢ်ဒုးန့ၣ်ဆူၣ်မး ဝံၤဘျီန့ၣ်ဒီး ပယီၤသုးသနာ်က့ သူဝဲဒၣ်ကဘီယူၤ ဟဲခးလီၤစၢၤဝဲဒၣ်တၢ်န့ၣ်လီၤ. တၢ်ကစီၣ်န့ၣ်ဒီး အဝဲ R2K ကွဲးလီၤဝဲဒၣ်ဖဲမဟါတနံၤ ဖဲလါ January 3 သီ 2025 နံၣ်န့ၣ်လီၤ. ကဲ အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်ခိၣ်တီအဖီလာ်န့ၣ် အဝဲကွဲးဝဲဒၣ်ကကါအံၤ, တဲဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ်ဟီၣ်ကဝီၤ သုးကီၣ်ကး အကတၢၢ်တံာ်သုးကလၢၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တဖၣ် ကဝီၤကးတံာ်ဒုးအီၤအဃိ သုးကီၣ်ကးအသုး ဘၣ်ခးစၢၤ ဒီသဒၢန့ၢ်ဝဲဆူၣ်ဆူၣ်ကိၢ်ကိၢ် လၢကဘီယူၤအဂ့ၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 5 ပှၤတဲတၢ်ပၢ သုးခိၣ်ဒိၣ်ဂီၢ်ဂ့ၤ စီၤကျၢၤဒိၣ်တဲဝဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီဖီလာ် လၢသုးက့ယဲၢ်တကပၤ ပယီၤသုးကလၢၤတဖျၢၣ်ကိးဝဲအမံၤလၢ ကတၢၢ်တံာ်တဲဝဲဒၣ်, ဒီးသုးကလၢၤတဖျၢၣ်န့ၣ်ဒုး ပနၢ်ဟူဘၣ်အဂ့ၢ်ကစီဒီလီၤ. အဃိန့ၣ်ဒီးတဲဝဲဒၣ် လၢပပှၤတကပၤဃီန့ၣ်ဒီး ကဝီၤကးတံာ်ဝဲဒၣ် သုးကလၢၤတဖျၢၣ်အံၤ, အခီဖျိလၢတၢ်ကဝီၤကးတံာ်ဝဲဒၣ် သုးကလၢၤတဖျၢၣ်အံၤန့ၣ်ဒီး ယဆိကမိၣ်သးလၢကဲထီၣ်တၢ်ကီတၢ်ခဲ လၢပယီၤသ့ၣ်တဖၣ်န့ၣ် အဂီၢ်ဒိၣ်မး, အဃိန့ၣ်ဒီးတဲဝဲဒၣ်လၢ ပယီၤသုးသ့ၣ်တဖၣ်န့ၣ်ဒီး မၤက့ၤဝဲတဘၣ် မၤက့ၤဝဲတပူၤလၢၤဘၣ်, ဘၣ်သူက့ၤဝဲဒၣ်ကဘီယူၤ ခးလီၤစၢၤကဒါက့ၤဝဲတၢ် လၢကလံၤကျါတကပၤန့ၣ်လီၤ. ပှၤလၢအပာ်ဖျါတၢ်န့ၣ်ဒီး မ့ၢ်ဝဲဒၣ် သုးခိၣ်ဒိၣ်ဂီၢ်ဂ့ၤ စီၤကျၢၤဒိၣ်, အဝဲမ့ၢ်ဝဲဒၣ်သုးက့ယဲၢ် ပှၤတဲတၢ်ပၢ ပှၤကတိၤတၢ်ပၢန့ၣ်လီၤ. ကွဲးဝဲဒၣ်ဆူမဲာ်ညါကကအံၤ တဲဝဲဒၣ် စးထီၣ်ဖဲလါ December 29 သီအနံၤ မုၢ်တြီၢ်ကီၢ်ရ့ၣ်အပူၤ သုးကီၣ်ကးအကတၢၢ်တံာ်သုးကလၢၤန့ၣ် KNLA သုးပာ်ဖှိၣ်တဖၣ် ကဝီၤကးတံာ်ဒုးအီၤအဃိ တၢ်ဒုးဆူၣ်ထီၣ်ဝဲလီၤ. လၢသုးကီၣ်ကးအသုးန့ၣ် ဘၣ်ခးစၢၤဝဲလၢ ကျိဖးဒိၣ်တဖၣ်တကးဘၣ် ခးစၢၤတၢ်ဆူၣ်ဆူၣ်ကိၢ်ကိၢ်လၢကဘီယူၤတဖၣ်န့ၣ်လီၤ. စးထီၣ်လၢ 29 သီ တဲဝဲဒၣ် ပယီၤသုးန့ၣ် မ့ၢ်အိၣ်လၢလီၢ်ယံၤလီၢ်ဘူးဖဲန့ၣ်သ့ၣ်တဖၣ်န့ၣ်ဒီး တိစၢၤမၤစၢၤဝဲဒၣ် သုးကလၢၤတဖျၢၣ်အံၤန့ၣ် ခးလီၤစၢၤဝဲဒၣ်တၢ်လၢကျိဖးဒိၣ်ဒီးအိၣ်, ခးလီၤစၢၤဝဲဒၣ်လၢကဘီယူၤဒီးအိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ် သူဝဲဒၣ်လၢခးစၢၤဝဲဒၣ် ဆူၣ်ဆူၣ်ကိၢ်ကိၢ်နီၢ်ဆိညါ တဲဝဲဒၣ်ကကန့ၣ် ပအီၣ်ဘၣ်လီၤ. အဃိသတး တပျံၤဝဲဒၣ်လၢာ်သူၣ်လၢာ်သးန့ၣ်လီၤ. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ကကအံၤ တဲဝဲဒၣ် သုးခိၣ်ဒိၣ်ဂီၢ်ဂ့ၤ စီၤကျၢၤဒိၣ်တဲဝဲလၢ လဲၤဒုးသုးကလၢၤအဃိ ကဘီယူၤဟဲခးစၢၤတၢ်ဆူၣ်ဆူၣ်ကိၢ်ကိၢ်လီၤ. ကလံၤကျါတၢ်ခးလီၤတၢ်အဃိ သုးပာ်ဖှိၣ်တကပၤ တၢ်ဘၣ်ဒိဘၣ်ထံးတအိၣ်ဘၣ်, သုးကီၣ်ကးတကပၤ တၢ်အိၣ်သးစ့ၢ်ကီးတသ့ၣ်ညါဒံးဘၣ်. တၢ်ဒုးတၢ်အိၣ်သးဒုး ကဲထီၣ်အဖၢမုၢ်လီၤ. တပတုာ်ဒံးဘၣ်အဂ့ၢ်န့ၣ်လီၤ. အဝဲန့ၣ်ဒီးပာ်ဖျါထီၣ်ဝဲဒၣ်, မ့မ့ၢ်လၢပာ်ဖျါထီၣ်ကကအံၤန့ၣ်ဒုး ပတယာ်ဘၣ်လီၤ. ခီပညီန့ၣ် တၢ်ဒုးန့ၣ်ဒုး တဝံၤတတဲာ်ဒံးဘၣ်. အဃိန့ၣ်ဒီး အဝဲကတဲပျးဝဲဒၣ်လၢတၢ်ဘၣ်ဒိဘၣ်ထံး တၢ်သံတၢ်ပှၢ်လၢခံခီခံကပၤဘၢၣ်စၢၤန့ၣ်ဒုး ပာ်ဖျါထီၣ်တသ့ဘၣ်လီၤ. ဆီဒၣ်လၢဒုၣ်ဒါတကပၤ, မ့မ့ၢ်လၢပဝဲဒၣ်တကပၤန့ၣ်ဒုး တဲဝဲဒၣ်တၢ်ဘၣ်ဒိဘၣ်ထံးတအိၣ်ဘၣ်. မ့မ့ၢ်လၢပယီၤတကပၤဃီန့ၣ်ဒုး ခီဖျိလၢ တၢ်တဝံၤတၢ်တတဲာ်ဒံးဘၣ်အဃိန့ၣ်ဒီး ပာ်ဖျါထီၣ်တသ့ဒံးစ့ၢ်ကီးဘၣ်, တသ့ၣ်ညါဒံးဘၣ်. တၢ်တခါန့ၣ်ဒုး ပနၢ်ပၢၢ်သ့လီၤ. ဝံၤဘျီန့ၣ် ကွဲးဝဲတကးဘၣ် သုးကျိၤလၢဟဲမၤစၢၤတၢ် လၢဟဲထီၣ်ဖဲကမၤမိၢ်တကပၤန့ၣ် ဟဲဆီလီၤအသး ဖဲကတၢၢ်တံာ်သုးကလၢၤ ဒီးဒူသဝီအဃိ သုးပာ်ဖှိၣ်တကပၤ ဟ့ၣ်ပလီၢ်ဃာ်ကတၢၢ်တံာ်သဝီဖိ ဒီးသဝီဖိလၢအိၣ်ဘူးဖဲန့ၣ်တဖၣ် လၢကပဒ့ၣ်ဟးဆှဲးအသးန့ၣ်လီၤ. ယဆိကမိၣ်သး ပှၤထွဲလီၤ. ပယီၤသုးမ့ၢ်ဟဲမၤဘူးထီၣ်တစဲးဒုး ပှၤတ တအိၣ်ကျဲၤကျိၣ်လၢပယီၤသုးကျါဘၣ်, နသ့ၣ်ညါတၢ်လၢပယီၤသုးတၢ်နရ့အီၤတဘူၣ်ဘၣ် နရ့အီၤတသ့ဘၣ်, တဟဲလၢတယါဝ့ၤနီတဂၤဘၣ်. ပိာ်လီၤသးခံလွံၢ်ဂၤယဲၢ်ဂၤ နာ်က့ဒူစ့ဃ့လီၤ ပှၤသ့ၣ်တဖၣ်န့ၣ်, နုာ်လီၤလၢသဝီပူၤန့ၣ် ကွၢ်ဖဲကမၤကွၢ်ဖဲကအီၣ်လီၤ, လူၤဖဲအသးမၤဖဲအတၢ်လီၤ ပှၤသ့ၣ်တဖၣ်န့ၣ်, အဃိသတးဒီးန့ၣ်ဒီး လၢ အဝဲဒၣ်ပပှၤတကပၤဃီဟ့ၣ်ပလီၢ်စ့ၢ်ကီးဝဲဒၣ်, ပှၤဒူဖိသဝီဖိတဲဝဲဒၣ်လၢ သုကဘၣ်ဟးပဒ့ၣ်ဟးဆှဲးသုသး တဲဝဲ, ဝံၤဘျီ တဲဝဲကတၢၢ်တံၢ် နးကၠီၣ်, ဘီထံး, ဘီကၠိၣ်လဲၤ, ဘီကတးဒူသဝီတဖၣ်, သုးကီၣ်ကး အကဘီယူၤလဲၤတ့ၢ်လီၤဆိမ့ၣ်ပိၢ်တဖၣ်အဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. လဲၤတ့ၢ်လီၤဆိမ့ၣ်ပိၢ် တၢ်န့ၣ်မ့ၢ်ဟဲဝဲတတုၤဒံးဘၣ်အဃိလဲၣ်, ရှဲဆိပှၤစၢၤကျဲၤကကန့ၣ်ခီဧါ, လၢသဝီန့ၣ်ကိးဝဲဒၣ် ကတၢၢ်တံၢ်နးကၠီၣ်, ဘီထံး, ဘီကၠိၣ်လဲၤ, ဘီကထးသ့ၣ်တဖၣ်, တၢ်လီၢ်သ့ၣ်တဖၣ်န့ၣ်ဒုး ယကိးတဲအဲၣ်ဘျ့ဘၣ်ယၤဒုးဒိၣ်ဘၣ်, ဘၣ်ဆၣ်နာ်က့ဒီးတၢ်ကစီၣ် ကွဲးဖျါဃာ်ဝဲဒၣ်ကကန့ၣ်, ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်ကတၢၢ်တံၢ်လီၢ်ကဝီၤဖိတဂၤတဲဝဲလၢ ကတၢၢ်တံၢ်အဃၢၤဝးဝး ဘၣ်ဃ့ၢ်ခဲလၢာ်လီၤ. အဆိကတၢၢ် ခးလီၤသဝီလၢကဘီယူၤလီၤ. သဝီတဖၣ်န့ၣ် ခးဝဲခဲလၢာ်လီၤ. သီခါဖၠၣ်ဒၣ်လဲာ် လီၤကလဲကွံာ်လီၤ. ဟဲခးဆိဝဲလၢကလံၤကျါလီၤဝံၤအလီၢ်ခံမး, ဒီးသုးပာ်ဖှိၣ်တကပၤ လဲၤတ့ၢ်လီၤမ့ၣ်ပိၢ်လၢ drone အဂ့ၢ်န့ၣ်လီၤ. ဝံၤအလီၢ်ခံမး, ဒီးသုးပာ်ဖှိၣ်တကပၤ လဲၤတ့ၢ်လီၤမ့ၣ်ပိၢ်လၢ drone အဂ့ၢ်န့ၣ်လီၤ. တၢ်တခါအံၤဒ်လဲၣ်ခီလဲၣ်ဒၣ် တဲဝဲဒၣ်လၢပယီၤသ့ၣ်တဖၣ်န့ၣ် ဟဲတၢၤလီၤဝဲဒၣ် တဲဝဲဒၣ်မ့ၢ်နီၤ, တဲဝဲဒၣ်လၢလဲၤ ကတၢၢ်တံၢ်အခိၣ်အဃၢၤဝးဝး သဝီဖိဘၣ်စံၣ်ဝဲဒၣ်ခဲလၢာ်, ဝံၤဘျီန့ၣ်ဒီး တဲဝဲပယီၤသုးသ့ၣ်တဖၣ်န့ၣ် ခးလီၤဝဲဒၣ် သဝီလၢကဘီယူၤ, ဝံၤဘျီန့ၣ်ဒီး တဲဝဲဒၣ်သဝီတဖၣ်န့ၣ် ခးဝဲခဲလၢာ်လီၤ. သီခါဖၠၣ်ဒၣ်လဲာ် လီၤကလဲကွံာ် တဲဝဲ, ခးလၢ မ့မ့ၢ်သီခါဖၠၣ်အတရီအတကးဘၣ်, ပှၤသ့ၣ်တဖၣ်န့ၣ် တိခးခးလီၤ. အဃိသတးဒီးန့ၣ်ဒီး ဟဲခးဆိလီၤဝဲဒၣ်တၢ်လၢကလံၤကျါ, တဲဝဲဒၣ် မ့မ့ၢ်လၢဝံၤအလီၢ်ခံန့ၣ် တဲဝဲဒၣ် သုးပာ်ဖှိၣ်တကပၤ ပပှၤလၢတၢ်တခါအံၤ လဲၤတ့ၢ်လီၤ မ့ၣ်ပိၢ်ဒီး drone အဂ့ၢ်န့ၣ်လီၤ. တၢ်တခါအံၤနၢ်တပၢၢ်ဘၣ် မ့ၢ်လဲၤတ့ၢ်လီၤပယီၤသုးလၢ အအိၣ်တၢ်လီၢ်ဘူးဘူးဖဲန့ၣ်သ့ၣ်တဖၣ်ခီဧါ. ဝံၤဘျီန့ၣ် ကွဲးဝဲဒၣ်ကတၢၢ်တံၢ်သဝီပၣ်ဃုာ် အကပိာ်ကပၤသဝီ, သဝီဖိလၢအကလးတဖၣ် ဘၣ်လဲၤဃ့ၢ်အိၣ်ကဒုလၢကမၤမိၢ်န့ၣ်လီၤ. ဘၣ်စံၣ်ကဒီးဝဲဒၣ်တၢ်ဒုး လၢလီၢ်ကဝီၤဖဲန့ၣ်န့ၣ်လီၤ. ဝံၤဘျီန့ၣ်ဒီးကွဲးက့ၤဝဲဒၣ်လၢအကတၢၢ် တဲဝဲဒၣ် ဖဲအပူၤကွံာ်လါ December 11 သီနံၤ ဖၣ်ပူၣ်ကမၤမိၢ်ကျဲမုၢ်ဖီခိၣ် သုးကီၣ်ကးအကစၢၢ်သၢဖျၢၣ်ကျိဖးဒိၣ်သုးကလၢၤ ဒီးကဆီမဲကျိဖးဒိၣ်သုးကလၢၤ လၢအရ့ဒိၣ်လၢဒုးယၤအဂီၢ်အံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဃာ်ဝဲလီၤ. အဝဲန့ၣ်ဖဲလါ December 11 သီ တၢ်လီၢ်လၢအအိၣ်လၢ လီၢ်ထီၣ်ထီသ့ၣ်တဖၣ် ကိးဝဲဒၣ် ကစၢၢ်သၢဖျၢၣ်အသုးကလၢၤ ဝံၤဘျီန့ၣ်ဒီး ကဆီမဲကျိဖးဒိၣ်သုးကလၢၤ တၢ်လီၢ်သ့ၣ်တဖၣ်န့ၣ် တဲဝဲဒၣ်လၢပပှၤသ့ၣ်တဖၣ်လဲၤထီၣ်မၤရှဲမၤလဲကွံာ်ဝဲဒၣ်န့ၣ်လံလီၤ. အဃိသတးဒီးအဝဲန့ၣ်ဒီးမ့ၢ်ဝဲဒၣ် တၢ်ဟူးတၢ်ဂဲၤလၢသုးက့ယဲၢ်တကပၤ လၢန့ၣ်တကပၤ သနာ်က့ ပထံၣ်ဘၣ်လၢအသုဝဲသ့ၣ်တဖၣ် တအိၣ်ဘှံးအိၣ်သါဘၣ်က့ဘၣ်, ဟူးဂဲၤလၢဒုးယၤတကပၤထီဘိလီၤ. အဃိန့ၣ်ဒီး ပဘၣ်ဟ့ၣ်ဂံၢ်ဟ့ၣ်ဘါ ပပှၤကလုာ် ပသိၣ်ဒူသ့ၣ်တဖၣ်လၢအသုဝဲ မၤဝဲဒၣ်အမူအဒါ ဘၣ်မနုၤအဃိသတးလဲၣ် ပထံၣ်ဘၣ်လၢကခါအံၤပယီၤသုးန့ၣ်ဒီး လၢအသုဝဲသ့ၣ်တဖၣ် ကဒိၣ်စိလၢတၢ်လီၢ်ကိးကပၤဒဲးအဂီၢ် လၢတၢ်လီၢ်ကိးတီၤဒဲးအဂီၢ်န့ၣ်ဒီး ပထံၣ်ဘၣ်လၢအသုဝဲသ့ၣ်တဖၣ်န့ၣ် ဟဲမၤပှဲၤဝဲဒၣ်အသုး လီၤဆီဒၣ်တၢ်လၢပတကွၢ်လၢတၢ်လီၢ်အဂၤဘၣ် ထဲပဟီၣ်ကဝီၤအံၤန့ၣ် တၢ်လီၢ်ကိးတီၤဒဲးဃၣ်ဃၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်လၢပကဘၣ်ပာ်သူၣ်ပာ်သးတခါကဒီး ပကဘၣ်ဟ့ၣ်ဂံၢ်ဟ့ၣ်ဘါ ပသုးမုၢ်သံၣ်ဘိလၢအသုဝဲသ့ၣ်တဖၣ် မၤအမူအဒါလၢတၢ်မဲာ်ညါသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး နံၣ်သီလါသီန့ၣ်ဒီး ပကတဲတ့ၢ်မး မ့မ့ၢ်လၢပဝဲဒၣ်ပှၤကမျၢၢ်သ့ၣ်တဖၣ်န့ၣ် ဒုးတၢ်ကိၢ်တၢ်ဂီၤ တဘၣ်ပှၤဘၣ်, ပအိၣ်လၢပကစၢ်ဒၢးပကစၢ်လီၢ် အေးအေးဆေးဆေး ပလဲၤက့ၤဖံးမၤ အေးအေးဆေးဆေးလီၤ. ဘၣ်ဆၣ်နာ်က့လၢအသုဝဲသ့ၣ်တဖၣ် ပမ့ၢ်ဘံၣ်လီၤမဲာ် ပဆိကမိၣ်ကွၢ်တၢ်လၢအသုဝဲသ့ၣ်တဖၣ်အဂီၢ်န့ၣ် ကဘၣ်အိၣ်လၢသ့ၣ်ခီၣ်ထံးဝၣ်ခီၣ်ထံး ဘၣ်အိၣ်လၢတၢ်ပျံၤတၢ်ဖုး, မ့ၢ်ပယီၤကဟဲခးလီၤတၢ်ဆံးယံာ်လဲၣ်, မ့ၢ်တၢ်ကလုၢ်ကလီၤဆံးယံာ်လဲၣ် လၢကဘၣ်လဲၤမၤရှဲမၤပျီကွံာ်, အဃိသတးဒီးန့ၣ်ဒီး မ့ၢ်မူဒါဖးဒိၣ်တခါလၢအသုဝဲသ့ၣ်တဖၣ်ဟံးထီၣ်ဖီၣ်ထီၣ်ဝဲဒၣ်, အဃိန့ၣ်ဒီး ပဘၣ်ဟ့ၣ်ဂံၢ်ဟ့ၣ်ဘါအသုဝဲသ့ၣ်တဖၣ်န့ၣ်လီၤ. ကဲ အဝဲအံၤန့ၣ်ဒီးမ့ၢ်ဝဲဒၣ် R2K အတၢ်ကစီၣ် လၢအကွဲးဃာ်ဝဲဒၣ်ဖဲမဟါတနံၤ ဒီးယဟံးန့ၢ်ဒီးယဟဲဖးပၠးဒီးတဲဂ့ၤတံၤသကိးသ့ၣ်တဖၣ်လၢတၢ်တဂီၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.